လၢအဂ့ၤ ပုၢ်ဖိဝဲၢ်ဖိ တမူတကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, တဂီၤညါအံၤမ့ၢ်ဝဲဒၣ်တၢ်ကစီၣ်ခံခါတခါ လၢယဟံးန့ၢ်ဝဲဒၣ်လၢ ข่าวสดออนไลน์ ယကဟဲတဲပၠးသုတံၤသကိးန့ၣ်လီၤ. တၢ်ကစီၣ်တခါအံၤန့ၣ်ဒီး အခိၣ်တီကွဲးဝဲဒၣ်ကကးအံၤလၢယိၤကျိာ် တဲဝဲဒၣ် หนุ่มหึงกิ๊กสาว บุกรังควานถึงห้อง ถูกแทงดับ มือมีดสารภาพเสียบคอจริง ไม่ตั้งใจ အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီနီၤ, တဲဝဲဒၣ်လၢတၢ်ပိာ်မုၣ် တၢ်ပိာ်ခွါတဂၤဒီး အဝဲဒၣ်ကိးလီၤဝဲတဲဝဲ genius နီၤ, ခီပညီန့ၣ် ပှၤမၤဘူးအတၢ်ပိာ်မုၣ်တန့ၢ်ဘၣ်, ဒီးတၢ်ပိာ်ခွါတဂၤအံၤန့ၣ် ယိၤသူတၢ်ကတိၤတဲဝဲဒၣ်လၢ กิ๊กสาว, တၢ်လၢ กิ๊กสาว န့ၣ် ခီပညီပိာ်ခွါဝဲအံၤန့ၣ် အမါကဘၣ်အိၣ်လံ, ဘၣ်ဆၣ်သနာ်က့ဒီးန့ၣ် အမါအိၣ်လံန့ၣ် တၢ်တယၢဘၣ်ဒံးဘၣ်အဃိ အဲၣ်ဒိးအိၣ်ဒီးအတၢ်အဲၣ်တီဒံး, ယိၤတဲဝဲဒၣ် มีเมียแล้วอยากมีแฟน အတၢ်န့ၣ်မၤသးကကးန့ၣ်န့ၣ်လီၤ. အမါဒုးအိၣ်လံ, အဃိသတးလဲၤအဲၣ်ဘၣ်ကဒီးပိာ်မုၣ်လၢအသီတဂၤ, အဃိန့ၣ် ယိၤကိးဝဲဒၣ်လၢ กิ๊ก နီၤ, တၢ်ကကးအံၤန့ၣ် တဲဝဲဒၣ် အဝဲ genius ဝဲဒၣ်အ กิ๊ก ပိာ်မုၣ်တဂၤအံၤန့ၣ် လဲၤလူၤဃုဝဲဒၣ်တၢ်ကံၣ်တၢ်ကွဲ နီၤ တၢ်ကမဲာ် လၢတုၤဝဲဒၣ်လၢတၢ်ပိာ်မုၣ်တဂၤအံၤန့ၣ်အလီၢ်နီၤ, လၢခံဘျီန့ၣ်ဒီး တၢ်ပိာ်မုၣ်တဂၤအံၤ လၢပကတဲတ့ၢ်မးလၢမ့ၢ်တၢ် သတူၢ်ကလာ်လၢတၢ်သူၣ်ဒိၣ်သးဖျိးတထံၣ် တဖျးမဲာ်အတီၢ်ပူၤဒီး ထုးထီၣ်ဃဲၤဆဲးဝဲဒၣ်တၢ်ပိာ်ခွါန့ၣ် ဘၣ်လၢကိာ်ဘိတဲဝဲဒၣ်သံသုဘၣ်န့ၣ်လီၤ. ဒီးအဝဲတဲဝဲဒၣ်လၢသးတတီၤပာ်လၢသးကဆဲးသံအီၤက့ဘၣ် တဲဝဲဒၣ်ကကးန့ၣ်, ဒီးမၤတဘၣ်ဘၣ်နီၤ လၢတၢ်အဲၣ်တၢ်ကွံအဃိန့ၣ်ဒီး ပထံၣ်ဘၣ်လၢပှၤ သံအါမး, အဃိသတးဒီးန့ၣ်ဒီး ပိာ်မုၣ်မ့ၢ်တသံဘၣ်ပိာ်ခွါသံလီၤ. တၢ်တဝီညါအံၤ လဲၤဘျးလၢပျဲၢ်ပိာ်ခွါတဂၤသံတိၢ်, ဒီးဖိမါမ့ၢ်သ့ၣ်ညါမၤသးလဲၣ် မၤဒ်လဲၣ်တၢ်အံၤ သံလၢပိာ်မုၣ်အဃိဒီးမါအိၣ်လံဒီး မါတဂၤဒုးမ့ၢ် ကခူၣ်လီၤဘါဘၢနၤယၤ တၢ်န့ၣ် ပျဲဒုးအီၣ်ကွံာ်နၤသၣ်ဘံလါဆၣ်ခီလီၤလီၤလီၤကါ, မ့မ့ၢ်ကဲလၢသံလၢ ဖံးတၢ်မၤတၢ်လၢဒူၣ်ဖိထၢဖိအဂီၢ်သံလီၤဘှံးလီၤတီၤဒီး အန့ၣ်ဒီးအမၤက့ၤအီၤဖးဒိၣ်မး အံၤခါသံလၢပှၤပိာ်မုၣ်အဃိဘျီဒီး ယဆိကမိၣ်ဘၣ်တဘၣ်မါတခူၣ်လီၤလၢၤဘၣ်သ့, တၢ်ကပဲကွံာ်ဒုးအီၣ်သၣ်ဘံလါကန့ၣ်လီၤ ယဆိကမိၣ်. တၢ်ကစီၣ်န့ၣ်ကၢၤလီၤဝဲဒၣ်ဖဲမဟါတနံၤ ဝံသးစူၤဖဲတဂီၤညါအံၤလီၤ. ဖဲ 28 11 2024 ဖဲဂီၤခီ 4 နၣ်ရံၣ် 52 ပနံးန့ၣ်လီၤ. တၢ်ဂ့ၢ်တၢ်ကျိၤန့ၣ် ကဲထီၣ်ဝဲဒၣ်သးလၢ ปราจีนบุรี ယိၤအကီၢ်ရ့ၣ်တဘ့ၣ် တဲဝဲဒၣ်လၢပိာ်ခွါလၢ အအိၣ်ဒီးတၢ်အဲၣ်အါတဂၤ အမါအိၣ်လံ တယၢအီၤဒံးဘၣ် အဲၣ်ဒိးအိၣ်ဒီးအတၢ်အဲၣ်တီ လဲၤလူၤဃုဝဲဒၣ်တၢ်ပိာ်မုၣ်တဂၤန့ၣ် တုၤလၢအလီၢ်မံန့ၣ်ဒီး အ့ၣ်လီၤဝဲဒၣ်အသးဝံၤဘျီန့ၣ် လၢခံဒီးပှၤပိာ်မုၣ် ဆဲးအီၤဒီးဃဲၤသံဝဲဒၣ်သုဘၣ်. ပိာ်မုၣ်တဲဝဲဒၣ်ဒုးသးတသ့ၣ်ညါဘၣ် တဲဝဲလၢတၢ်ပိာ်ခွါတဂၤအတၢ်မါအိၣ်န့ၣ် အဃိသတးဒီးန့ၣ်ဒီး တုၤမ့ၢ်လၢသးသ့ၣ်ညါလၢခံဘျီန့ၣ်ဒီး သးဃ့လီၤဖးဒီးအီၤ, အဝဲဃီန့ၣ်ဒုးတဘၣ်သးလီၤဖးဒီးသးဘၣ်. ခီဖျိလၢတဘၣ်သးလီၤဖးဘၣ်န့ၣ်ဒီး တၢ်လူၤဃုတၢ်ကမံကမဲာ်ဒီးသးထီဘိ ဝံၤဘျီအကတၢၢ်န့ၣ်ဒီး ကတၢၢ်ဝဲဒၣ်လၢတၢ်သံတၢ်ပှၢ်န့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါတဲဝဲဒၣ်လၢ ပၢၤကီၢ်ပှၤဘၣ်မူဘၣ်ဒါန့ၣ်ဒီး ဒိးန့ၢ်ဘၣ်ဝဲဒၣ်တၢ်ကစီၣ်လၢပှၤအ့ၣ်လိာ်သး နီၣ်ဆဲးလိာ်သးအပတီၢ်တုၤလၢတၢ်သံ ကဲထီၣ်ဝဲဒၣ်အသးလၢတၢ်လီၢ်တတီၤ လၢ ปราจีนบุรี အဝဲဒၣ် တၢ်ကစီၣ်န့ၣ်ဒီး ကွဲးဝဲဒၣ်လၢ ပှၤဘၣ်မူဘၣ်ဒါတုၤမ့ၢ်လၢဒိးန့ၢ်ဘၣ်ဝဲဒၣ်တၢ်ကစီၣ်ကကန့ၣ်ဘျီန့ၣ်ဒီး ကွဲးလီၤဝဲဒၣ်အသးဒီးပှၤလၢ အလဲၤထၢပှၤကၠိၣ်သ့ၣ်တဖၣ် ကသံၣ်သရၣ်သ့ၣ်တဖၣ်န့ၣ်ဒီး ကဘၣ်လဲၤမၤကွၢ်ဝဲဒၣ်န့ၣ် ပှၤသံန့ၣ်မ့ၢ်သံပိာ်စၢ်ကလဲၣ်ဒ်န့ၣ်မး. အဃိသတးဒီးန့ၣ်ဒီး တဲဝဲဒၣ်တုၤမ့ၢ်လၢပၢၤကီၢ်သ့ၣ်တဖၣ်လဲၤတုၤဘျီဒီး လဲၤထံၣ်ဝဲဒၣ် สายตรวจ ခံဂၤ အိၣ်ဆိဘၣ်စၢၤလၢတၢ်မဲာ်ညါလံ. တၢ်လၢ สายตรวจ န့ၣ် အခီပညီပၢၤကီၢ်လၢအနီၣ်စဲးကဲလၢအဟးလူၤဆှၣ်တၢ် ကွၢ်တၢ်ဘံၣ်တၢ်ဘၢလၢမုၢ်နၤခီသ့ၣ်တဖၣ်န့ၣ် တၢ်ခံဂၤန့ၣ် လဲၤတုၤဆိလၢပၢၤကီၢ်အရူအမဲာ်ညါ ဒီးဖီၣ်တံၢ်ဃာ်ဝဲဒၣ်တၢ်ပိာ်မုၣ်တဂၤ, တၢ်ပိာ်မုၣ်တဂၤအံၤလီၤ လၢဆဲးသံဝဲဒၣ်တၢ်ပိာ်ခွါန့ၣ်, တၢ်ပိာ်မုၣ်တဂၤန့ၣ်မံၤလၢ ထံတံၣ်နၤ အသးအိၣ်ဝဲဒၣ် 22 နံၣ်, ဒီးအဝဲဒၣ်ဆၢထၢၣ်အိၣ်ခိးဝဲဒၣ်အတၢ် ဒီးလဲၤစံၣ်သ့အတၢ်ပှၤဖီၣ်ဃာ်အီၤဒီး, အဃိသတးဒီးန့ၣ် အဝဲတဲပၠးဝဲဒၣ်ပၢၤကီၢ်လၢတၢ်ဂ့ၢ်တၢ်ကျိၤလၢအကဲထီၣ်သးသ့ၣ်တဖၣ် တဲဝဲဒၣ်ကကးအံၤတၢ်တနံၤန့ၣ်ဒီး ဖဲတၢ်ကဲထီၣ်သးန့ၣ်မး သးဆ့ၣ်နီၤအီဝဲဒၣ်သံး လၢတၢ်ဟံၣ်မဲာ်ညါန့ၣ် တဲဝဲဒၣ်ကကးန့ၣ် လၢ ห้องพัก န့ၣ် တမ့ၢ်လၢဟံၣ်မဲာ်ညါဘၣ်လၢ အဝဲဒၣ်လီၢ်မံလၢအငါဃာ်ဝဲဒၣ်အမဲာ်ညါန့ၣ် သးဆ့ၣ်နီၤအီသံးဝံၤဘျီန့ၣ်ဒီး အီဒီးသးသကိးခွါလီၤက့ၤတဲဝဲ, ဝံၤဘျီန့ၣ်ဒီး တၢ်ပိာ်ခွါအမံၤလၢစးမး ဒီးတဂၤဃီလၢတၢ်အဲၣ်ဘၣ်သးန့ၣ်ဒီး တၢ်ဖိဃီလၢသးအိၣ် တၢ်တဲသးလၢသးကဟဲဟးလၢသးအိၣ်န့ၣ်သ့ဧါ ဒီးတဲဝဲဒၣ်ကကးန့ၣ် နအိၣ်ဖဲလဲၣ်တၢ်စံးသး, သးတဲအီၤသးအိၣ်လၢသးလီၢ်လီၤ နဟဲသ့ တဲဝဲဒၣ်ကကးန့ၣ်မး, ပှၢ်ထဲန့ၣ်လီၤ တဲဝဲဒၣ်စးမးပၢၢ်ထီၣ်လၢအဖျၢၣ်ယါဒီး တၢ်လဲၤအိၣ် အဝဲဒၣ်ပိာ်မုၣ်ဒီး အါတက့ၢ်ပှၤမၤလၢအဖျၢၣ်လီၤ ပှၤတဂၤတၢ်တခါ ပိာ်မုၣ်မ့ၢ်တဲလၢလဲၤသ့န့ၣ် အါတက့ၢ်လၢယထံၣ်ဘၣ်ပှၤပှၤသ့ၣ်တဖၣ်န့ၣ် မ့ၢ်လဲၤလၢခီၣ်ဒီးလဲၤတုၤချ့ မ့ၢ်လဲၤလၢစဲးကဲဒီးလဲၤတုၤချ့ မ့ၢ်လဲၤလၢကါဒီးလဲၤတုၤချ့လီၤ. ဘၣ်ဃးဒီး တၢ်ခံကါထံးအဂ့ၢ်န့ၣ် အါတက့ၢ်လၢပိာ်ခွါဖှံမးနီၤ, အဃိသတးဒီးလဲၤဝဲတုၤလၢဖျၢၣ်, တုၤမ့ၢ်လၢတၢ်ကစီၣ်တဲဝဲဒၣ်လဲၤတုၤဘျီန့ၣ်ဒီး ပှၤထံၣ်ဝဲဒၣ် တၢ်ပိာ်မုၣ်တဂၤအီသံးတၢ်တကိးခွါဘျီန့ၣ် အပှၤနၤ တသ့လၢၤဘၣ်နၤ အတၢ်က့ၣ်ထီၣ်လၢအသးပူၤလံ အသးတမုာ်ဘၣ် ကကန့ၣ်န့ၣ် ဝံၤဘျီန့ၣ်ဒီးတဲဝဲဒၣ် တဝံလီၤဝဲဒၣ်တၢ်ပိာ်မုၣ်ဒၣ်လၢအလီၢ်မံပူၤန့ၣ်ဒီး မၤဒၢၣ်ဝဲဒၣ် မ့ၢ်ဘံးဝဲစုဘံးဝဲအခီၣ် မ့ၢ်မၤဝဲဒ်လဲၣ်သ့ၣ်ညါဘၣ်, မၤဝဲကိးမံၤမၤဝဲကိးက့ တၢ်ပိာ်မုၣ်အတၢ်တၢ်ဆါဒီး တဲဝဲဒၣ်တူၢ်ဝဲတကဲလၢၤဘၣ်. အဃိသတးဒီးန့ၣ် သးဂုာ်ကျဲးစၢးစံၣ်ထူၣ်ဖျဲး, ဒီးဖဲန့ၣ်အခါန့ၣ် သးလဲၤကလၢထီၣ်ဝဲဒၣ်ဃဲၤ ကထီဝဲဒၣ်ဃုလဲၤမးတဘ့ၣ်, သးဂီၤနါကံနါကိၤသးလီၤ တဲဝဲ, သးတယာ်တဘၣ်ဘၣ် မ့ၢ်ဂီၤဘၣ်ဖဲလဲၣ်တီၤလဲၣ်, ဒီးမ့ၢ်တၢ်ဂ့ၤဧါ တဲဝဲ သးဂီၤတထံၣ်ဘျီဒီး တၢ်လဲၤဘၣ်ဝဲတီတီဝဲဒၣ်ဖဲအကိာ်ဘိန့ၣ် တဲဝဲ, ဝံၤဘျီန့ၣ် တၢ်ပိာ်ခွါဒီး စံၣ်ထီၣ်ဝဲဒၣ်လၢတၢ်ချၢ လဲၤဃ့ဝဲဒၣ်တၢ်မၤစၢၤဒ်သိးဒီးပှၤကမၤစၢၤအဂီၢ်, လဲၤတုၤဝဲဒၣ်ဖဲဟံၣ်မဲာ်ညါဒီး ပလီၤဃံၤဝဲဒၣ်ဖဲန့ၣ်ဒီး အသးသမူဟးထီၣ်ကွံာ်ဝဲဒၣ်တပျၢ်ဃီန့ၣ်လီၤ. အဝဲန့ၣ်ဒီးမၤတဘၣ်ဘၣ်, သံလၢပိာ်မုၣ်အဃိလီၤ. ပတဲလၢသံလၢတၢ်လံၣ်အဃိဒီး တကမၣ်ဘၣ်တၢ်အံၤ, သံလၢတၢ်အူတၢ်ဂၤဒီး ပှၤသံလၢတၢ်လံၣ်အဃိယါအံၤ ဟီၣ်ကံဟီၣ်ကၢ်ယံၤ ပှၤတဂၤဧၢ, ဝံၤဘျီန့ၣ်ဒီး အဝဲတဲပၠးကဒီးဝဲဒၣ်, သးတသ့ၣ်ညါဘၣ် တဲဝဲဒၣ်လၢတၢ်ပိာ်ခွါတဂၤန့ၣ် တၢ်မၤအိၣ်လံ, တိခိၣ်န့ၣ် သးဆိကမိၣ်သးမ့ၢ်လၢအတၢ်ဖိသၣ်ခွါလီၤ တဲဝဲရ့လိာ်သးန့ၣ် 9 လါလံ, လၢခံဘျီန့ၣ်ဒီး အပူၤကွံာ် 2 လါလီၤ သးသ့ၣ်ညါလၢ ပှၤဝဲန့ၣ် တၢ်အဖိမါအိၣ်လံဒီး သးဃံလီၤဖးဒီးအီၤ ဘၣ်ဆၣ်န့ၣ်ဒီး တဲဝဲဒၣ်အတၢ်တဘၣ်သးလီၤဖးဒီးသးဘၣ် တဲဝဲ, အဃိန့ၣ်ဒီး တဲဝဲဒၣ်ပှၤ သးမ့ၢ်လဲၤအိၣ်တၢ်လီၢ်လၢအဂုၤအဂၤဖဲလဲၣ်န့ၣ် သးကစံၣ်ပလဲၤသးမး အပှၤ တၢ်လူၤဃုသးဘၣ်ဂ့ၤမး တဲဝဲ, လူၤဝဲဒၣ်ဝံၤဘျီန့ၣ်ဒီး လဲၤဃုဝဲဒၣ်တၢ်က့ၣ်တၢ်ကွဲၤယါန့ၣ် မၤဒၢၣ်သးဒီယုၢ်လၢ်လီၤ. အဃိန့ၣ်ဒီးတဲဝဲဒၣ် မၤတဘၣ်ဘၣ် လၢခံဘျီန့ၣ်ဒီး သးတဲဒုးသးတဲအီၤက့ၤ နတၢ်န့ၣ်ဒုး နအိၣ်လၢန့ၣ်ဂၤက့ၤဒီး နကအဲၣ်ဒိးသးက့ၤဒုး အလဲၤသးတသ့ဘၣ်မး တဲဝဲဒၣ်ကကန့ၣ်န့ၣ် အတၢ်တဲသးဒုးတဲသးက့ၤ တဲဝဲဒၣ်သးကလီၤဖးလီၤ သးကဟဲအိၣ်က့ၤဒၣ်နၤ သးအိၣ်ခိးတၢ်ဒုး အိၣ်ခိးတလါခံလါလံက့ၤ တဲဝဲဒၣ် သးကနၣ်တၢ်သၣ်ထီၣ်လၢၤဘၣ် ဒီးတၢ်မၤဘၣ်ယၤပှၤတဂၤနီၤ, နမ့ၢ်အိၣ်ခိးလၢပှၤလီၤဖးလိာ်သးန့ၣ်ဒုးတညီဘၣ် တၢ်တခါန့ၣ်, တညီဘၣ် အဃိသတးဒီးန့ၣ်ဒီး ဝံၤဘျီန့ၣ်ဒီး တၢ်ကစီၣ်န့ၣ် တဲဝဲဒၣ်လၢသးတဲဘၣ်ဝဲလၢဟဲမၤဘူးမၤတံၢ်သးလၢတဂ့ၤ တဲဝဲဒၣ်, အဃိသတးဒီးန့ၣ်ဒီး တၢ်ဂ့ၢ်တၢ်ကျိၤကဲထီၣ်ဝဲဒၣ်သးဒ်သိးဒီး တၢ်ကစီၣ်ပာ်ဖျါဝဲဒၣ်အံၤန့ၣ်လီၤ. တၢ်ဟဲလူၤသးဝံၤဘျီန့ၣ်ဒီး တၢ်ဟဲကဲသးကိးဝံၤဘျီ တၢ်မၤဒၢၣ်မၤလီၤသးဒီး သးထုးထီၣ်ဝဲဒၣ် ဒီခိၣ်စူဝ့ၢ်သးဆဲးဒီး တၢ်ဘၣ်ဝဲအီၤသံဝဲဒၣ်န့ၣ် တဲဝဲဒၣ်ကကန့ၣ် ဝံၤဘျီန့ၣ်ဒီး တၢ်ကစီၣ်ကွဲးက့ၤဝဲဒၣ်လၢ ပာ်ဖှိၣ်ဝဲဒၣ်တၢ်အုၣ်သးသ့ၣ်တဖၣ်, မ့ၢ်ဃဲၤလၢအဆဲးတၢ်သ့ၣ်တဖၣ်န့ၣ်ဒီး တၢ်ကဲထီၣ်သးဝံၤဘျီန့ၣ် ဖီၣ်ဝဲဒၣ်တၢ်ပိာ်မုၣ်တဂၤအံၤ ကလိာ်ဘၢလိာ်ကွီၢ်ကဒီးဝဲဒၣ်ဆူမဲာ်ညါတပတီၢ်န့ၣ်လီၤ. တဲဝဲဒၣ်ကကန့ၣ်, အဃိသတးဒီးန့ၣ်ဒီး တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. ကဲထီၣ်က့ၤဝဲဒၣ်တၢ်ဖံးလိမၤလိလၢပဝဲဒၣ်သ့ၣ်တဖၣ်အဂီၢ်, ဒီးမါမ့ၢ်အိၣ်လံဒီး ဘၣ်ဆှီၣ်လီၤတစဲးဖိပှၤတဂၤ တၢ်ဝဲန့ၣ်တၢ်မ့ၢ်တဲလိၤလိၤ နမၤသ့တဘျီတဘ့ၣ်လီၤ, နမၤတဘျီဃီခံဘ့ၣ်တသ့ဘၣ်, တၢ်နတၢ်အိၣ်တဘိလီၤ. မ့မ့ၢ်နမၤတဘျီခံဘ့ၣ်သ့ဒီး နမၤမါခံဂၤကသ့ယၤသ့ဆိကမိၣ်သးနီၤ, တၢ်အိၣ်တဘိဒီး နတုၤတဘျီဃီခံဘ့ၣ်ခံဘ့ၣ် မၤဘူးဘူးဘၣ်ဝဲန့ၣ်, တအိၣ်နီတဂၤဘၣ်. တၢ်လၢထူဟ့ၣ်လီၤယွၤဟ့ၣ်လီၤန့ၣ် ဖဲအကြၢးလီၤ. တဂၤတဘိလီၤ ပှၤတဂၤတဟ့ၣ်လီၤဝဲဒၣ်ခံဘိတဘျီဃီဘၣ်. အဃိသတးဒီးန့ၣ်ဒီး အဝဲန့ၣ်မ့ၢ်ဝဲဒၣ်တၢ်ကဲထီၣ်ဝဲဒၣ်အသးနီၤ ဒီးပှၤပိာ်မုၣ်ပိာ်ခွါတဂၤန့ၣ်လီၤ. အဝဲအံၤန့ၣ်ဒီး ပဘၣ်ပလီၢ်သူၣ်ပလီၢ်သး အိၣ်ဒီးဖိအိၣ်ဒီးမါဒီး ပဘၣ်တီဒီးဖိတီဒီးမါ, ယဆိကမိၣ်သးကမ့ၢ်တၢ်လၢအဂ့ၤကတၢၢ်န့ၣ်လီၤ. ကဲ, ပာ်ဖျါဒုးသ့ၣ်ညါညီတံၤသကိး ဘၣ်ဃးဒီးတၢ်ကစီၣ်သ့ၣ်တဖၣ်ဒီးတထဲအံၤလီၤ. တၢ်ဘျုး.